နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တနံၤညါအံၤ 23 သီ 7 လါ 2025, တၢ်ဟူးတၢ်ဂဲၤဒုးအါတက့ၢ်ဝဲဒၣ်လၢထံရူၢ်ကီၢ်သဲးဒီးအိၣ်က့ၤ, ဒီးလၢမူခိၣ်စူၤကလံၤမုၢ်တဖျၢၣ်အံၤ အတၢ်လီၤပျံၤလီၤဖုးဒီးအိၣ်စ့ၢ်ကီး, ဘၣ်ဆၣ်သနာ်က့ ကဟဲပာ်ဖျါထီၣ်ဂုာ်ဒီပုၢ်ဝဲၢ်လၢထံရူၢ်ကီၢ်သဲးတစဲးဖိ လၢ ข่าวสดออนไลน์ ကွဲးလီၤဝဲဒၣ်ဖဲ 12 မံးနံးပူၤကွံာ် စံးဝဲဒၣ်လၢကီၢ်ခိၣ် แพทองธาร လဲၤနုာ်ဃီၤလၢဘျီၣ်ဒိၣ်ပူၤ ဒ်သိးကလဲၤဟ့ၣ်ဂံၢ်ဟ့ၣ်ဘါ สส သ့ၣ်တဖၣ် ဘၣ်မတၤဒ်လဲၣ် အဝဲဒၣ်ကဘၣ်လဲၤဝဲဒီး ဘၣ်ဆၣ်တလဲၤဝဲဘၣ်. ပကတဲမး လၢတၢ်တလါအတီၢ်ပူၤ ဝဲပီလဲၤဃီၤဒီးပတဲသ့ လဲၤနုာ်ဃီၤဝဲဒၣ်လၢတၢ်မၤလီၢ်လၢဘျီၣ်ဒိၣ်အပူၤ รัฐสภา နီၤ. ဘၣ်မတၤဒ်လဲၣ် အပၢ်လၢ คุณทักษิณ ชินวัตร န့ၣ် ဒုးပလီၢ်အီၤ တၢ်ကစီၣ်တဲဝဲဒၣ် နမ့ၢ်တလဲၤဟ့ၣ်ဂံၢ်ဟ့ၣ်ဘါ สส လၢအအိၣ်ဖှိၣ်လၢဘျီၣ်ဒိၣ်အပူၤဘၣ်န့ၣ် ကွၢ်ဟုၣ်ဒီးပှၤကထုးလီၤဖးနတၢ်, ကွၢ်ဟုၣ်ဒီးပှၤကအီၣ်ဟုၣ်နတၢ်, ကဲထီၣ်သးသ့ထီဘိန့ၣ်လီၤ. ဘၣ်မတၤဒ်လဲၣ် สส လၢအအိၣ်ဒီး government သ့ၣ်တဖၣ်, party လၢအအိၣ်ဒီး government သ့ၣ်တဖၣ် အဲၣ်ဒိးတၢ်ဂံၢ်တၢ်ဘါ အဲၣ်ဒိးသးဂံၢ်ဘါလၢကထံၣ်ဘၣ်နမဲာ်သၣ် အပၢ်န့ၣ် သိၣ်လိအဖိမုၣ်ဒ်န့ၣ်, ဒီးအပၢ်စံးဝဲစ့ၢ်ကီး နမ့ၢ်ကီၢ်ခိၣ်တဂၤဒံးလီၢ်လီၢ်လီၤ. တၢ်တဆီတလဲကီၢ်ခိၣ်လၢအသီဘၣ်. အဃိသတးန့ၣ် အဝဲဒၣ်လဲၤနုာ်ဃီၤဝဲဒၣ်လၢတၢ်အိၣ်ဖှိၣ်အပူၤနီၤ. ဘၣ်ဆၣ်သနာ်က့ တစံးဆၢဝဲဒၣ်ပှၤမၤတၢ်ကစီၣ်အတၢ်သံကွၢ်ဘၣ်. ပှၤတဲအီၤ နဟဲတၢ်အံၤမ့ၢ် နအိၣ်ဒီးတၢ်ဘၣ်ယိၣ်လၢပှၤကထုးလီၤဖး ပှၤကဂုာ်န့ၢ်န สส ဘျီၣ်ကရူၢ်ဖိဧါ, အဝဲတတဲဆၢဝဲဘၣ်. အဃိသတးန့ၣ် ဒီးတၢ်ကစီၣ်န့ၣ် တပာ်ဖျါဝဲစ့ၢ်ကီးလၢ အဝဲဒၣ်ကလဲၤနုာ်လီၤအိၣ်ဖှိၣ်စ့ၢ်ကီးဘၣ်. တၢ်တရၢးကွၢ်ဝဲဘၣ်တဘၣ်န့ၣ် အဝဲဒၣ်ကလဲၤအိၣ်ဝဲဒၣ်လၢ အလီၢ်ဒၣ်ဝဲ တကဆူးလၢပှၤပာ်ပနီၣ်ဝဲဒၣ်လၢ ကီၢ်ခိၣ်အတၢ်အိၣ်ဘှံးအိၣ်သါအလီၢ်. ဘၣ်ဆၣ်သနာ်က့နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢအပၢ်န့ၣ် အိၣ်ဒီးတၢ်ဘၣ်ယိၣ်မၢဝဲဒၣ်အဖိမုၣ် လဲၤဟ့ၣ်ဂံၢ်ဟ့ၣ်ဘါဝဲဒၣ်တၢ်အိၣ်ဖှိၣ်လၢတနံၤညါအံၤ 23 သီလၢဘျီၣ်ဒိၣ်အပူၤ, တၢ်အိၣ်ဖှိၣ်အိၣ်ရိန့ၣ် ဘၣ်ဃးဝဲဒၣ်ဒီးကျိၣ်စ့တယာ်သ့ၣ်တဖၣ် ဒီးတၢ်ဆီတလဲက့ၤထံကီၢ်အတၢ်ဘျၢသ့ၣ်တဖၣ် အဃိသတးန့ၣ် ဘၣ်ယိၣ်ဝဲဒၣ်လၢ government အနီၣ်ဂံၢ်လၢကဟ့ၣ်တၢ်ဖးန့ၣ် ကပြံပြါအဃိသတးန့ၣ် ကီၢ်ခိၣ် แพทองธาร ဟဲပာ်ဖျါထီၣ်သး ဒ်သိးလၢ ကဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤလၢအအိၣ်ဒီးပဒိၣ်သ့ၣ်တဖၣ်န့ၣ်လီၤ. တၢ်ဆၢကတီၢ် 9 နၣ်ရံၣ် တနံၤညါပနံး 50 လၢ ဘျီၣ်ဒိၣ်အတၢ်အိၣ်ဖှိၣ်ပူၤ အဝဲဒၣ် လဲၤနုာ်ဃီၤဝဲဒၣ်န့ၣ် တဲဝဲဒၣ် เพื่อติดตามการประชุมสภาผู้แทนราษฎรในวันเดียวกันนี้ လဲၤဝဲဒ်သိးလၢကနၣ်ထွဲ ကသ့ၣ်ညါထွဲဝဲတၢ်အိၣ်ဖှိၣ်အတၢ်ဂ့ၢ်တၢ်ကျိၤ တၢ်ဆၢတဲာ်အတၢ်ဂ့ၢ်တၢ်ကျိၤ ဒီးလဲၤပျးမဲာ်ပျးနါသးလီၤ. အဝဲမ့ၢ်ဝဲဒၣ်ကီၢ်ခိၣ်ဒံး ဘၣ်ဆၣ် အိၣ်ဝဲဆၢကတီၢ်လၢတၢ်ပာ်ပတုာ် ကွံာ်ပာ်စၢၤအမူအဒါ ပှၤဖီၣ်မူဖီၣ်ဒါက့ၤလၢအလီၢ်န့ၣ် မ့ၢ်ဝဲ ภูมิธรรม เวชยชัย အဝဲဒၣ်န့ၣ် မ့ၢ်ဝဲဒံးကီၢ်ခိၣ်ဒံးအမံၤန့ၣ် ဒီးမ့ၢ်ဝဲဒၣ်ပဒိၣ်ဖးဒိၣ်ဘၣ်ဃးလၢ လုၢ်လၢ်ထူသနူတကပၤစ့ၢ်ကီး လၢအဝဲဒၣ် ဖီၣ်ဝဲဒၣ်တၢ်မၤဒံး ဒီးတၢ်လၢအမၤဝဲခါအံၤ မူဒါန့ၣ် မ့ၢ်ဝဲဒၣ်ပဒိၣ်ဖးဒိၣ်လၢလုၢ်လၢ်ထူသနူတကပၤန့ၣ် အဝဲဂုာ်ကျဲးစၢးဒီးမၤဝဲဒၣ် လဲၤပာ်ဖျါထီၣ်အသးလၢ တၢ်ဒုးအိၣ်ထီၣ်ဖးဒိၣ်တၢ်ကတိၤ တၢ်ပျးဝဲဒၣ် တၢ်ကူၣ်ဘၣ်ကူၣ်သ့ တၢ်ပျးဝဲဒၣ်လုၢ်လၢ်ထူသနူ အဝဲလဲၤမးမး ဘၣ်ဆၣ်သနာ်က့ တၢ်မၤဘၣ်ဃးလၢအမူအဒါကီၢ်ခိၣ်တခါန့ၣ် အဝဲဒၣ်မၤဝဲတသ့ဒံးဘၣ်. ဘၣ်အးလီၤပာ်စၢၤဝဲဒၣ်လၢပှၤလၢအဖီလာ်အစုပူၤ ခီဖျိဝဲဒၣ်လၢ အဝဲဒၣ်အိၣ်ဒံးလၢတၢ်သမံသမိးဝဲဒၣ်အတၢ်ကမၣ်လၢကတိၤခူသူၣ်တၢ်ဒီး ဟုစ့ န့ၣ်လီၤ. မ့မ့ၢ်ဒ်န့ၣ် ထၣ်စံးဟ့ၣ်ဂံၢ်ဟ့ၣ်ဘါဝဲဒၣ်အဖိမုၣ်လၢနီၢ်ကစၢ်န့ၣ်တဲဝဲက့ၤ, ဒီးလၢတၢ်အီၣ်သကိး dinner ဖဲမဟါတနံၤ ပဒိၣ် ပှၤလၢအမၤသကိးတၢ်ဒီး government ခဲလၢာ်ခဲဆ့ပာ်ဖှိၣ်ထီၣ်သး, ထၣ်စံးလဲၤထီၣ်ဒီးကတိၤလီၤတၢ်လၢတၢ်ဖီခိၣ်, ဒီးဟ့ၣ်ဂံၢ်ဟ့ၣ်ဘါ ကတိၤဖှိၣ်ကတိၤရိဝဲဒၣ်, သူၣ်ထီၣ်ဝဲဒၣ်တၢ်ဃူတၢ်ဖိးပှၤလၢ အဖီၣ်မူဒါ မၤဘၣ်သကိးတၢ်ဒီးပဒိၣ်န့ၣ် မ်ကအိၣ်ဒီးသးလၢအတီ, မ်ကအိၣ်ဒီးတၢ်တီတၢ်လိၤတၢ်သးတဖျၢၣ်ဃီတၢ်စုလီၤဃုာ်, သုတစံၣ်ဝ့ၢ်စံၣ်ဝီၤလၢ တၢ်ကလံၤန့ၣ်လွဲန့ၢ်သုတဂ့ၤ. တဲဝဲဒၣ်ဒ်န့ၣ် တကးဒံးဘၣ် အဝဲကတိၤ ကွၢ်လီၤဝဲအဖိမုၣ်ဒီးကတိၤဝဲတဲဝဲဒၣ် နၤ นายก စ့ၢ်ကီးနီၤ ကီၢ်ခိၣ်စ့ၢ်ကီး ကဘၣ်ဟ့ၣ်တၢ်အရ့ဒိၣ်လၢအဝဲအံၤလီၤ. တမ့ၢ်လၢမူဒါတအိၣ်ဘၣ် ယတလဲၤအိၣ်ဖှိၣ်ဘၣ် တၢ်တဘၣ်ဃးယၤဒီး အန့ၣ်ပှၤတတဲယဂ့ၢ်ယဲဘၣ်ဒီး ယကယူၤထီၣ်စုအခွဲးအယာ်တအိၣ်ဘၣ်. တၢ်လၢပှၤကဲ รัฐมนตรี မ့ၢ်ဂ့ၤနီၤ นายก မ့ၢ်ဂ့ၤ အဝဲဒၣ် အကယူၤထီၣ်အစုလၢတၢ်ဖး တခါဂ့ၤတခါဂ့ၤန့ၣ် အဝဲမၤဝဲဒၣ် သ့အိၣ်တသ့ဘၣ်အိၣ် အိၣ်လၢတၢ်အိၣ်ဖှိၣ်အကဲဒီး အတၢ်ရဲၣ်လီၤကျဲၤလီၤတၢ်ဂ့ၢ်တခါဂ့ၤတခါဂ့ၤအဖီခိၣ်, အဃိသတးန့ၣ် တဟ့ၣ်တၢ်ကစီၣ်လၢပှၤသံကွၢ်အီၤဘၣ်နီၤ, နံၤကမှံထီၣ်ဒီး လဲၤနုာ်ဃီၤဝဲဒၣ်လၢတၢ်အိၣ်ဖှိၣ်ပူၤ, ဒီးလဲၤဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤလၢမၤသကိးတၢ်ဒိးသ့ၣ်တဖၣ်န့ၣ်လီၤ. ကဲပကက့ၤကွၢ်က့ၤပၢ်တဂၤအဂ့ၢ်တစဲးဖိ, ပၢ်တဂၤအံၤ အိၣ်ဒီးအတၢ်နာ်န့ၢ်လိာ်သး, တၢ်ဂ့ၢ်တၢတမံၤ အိၣ်ဒီးအတၢ်နာ်န့ၢ်လိာ်သးလၢ ယမ့ၢ် control government တဒူၣ်အံၤန့ၣ် လီၤဃီတန့ၢ်ဘၣ်, ဒီးကခါထီၣ်ခီၣ်ခါဆူညါ, ကမၤဘၣ်ဘျီးဘၣ်ဒါက့ၤတၢ်လၢတဘၣ်ဘျီးဘၣ်ဒါဘၣ်, ဒီး government န့ၣ် ကပှ့ၤဝဲကဆှိၣ်ဝဲ တလီၤမုၢ်ပြံပြါဝဲဘၣ်, တလီၤတဲာ်ဝဲလၢအလီၢ်လၤဒီး တဘၣ်အးလီၤက့ၤတၢ်စိတၢ်ကမီၤလၢထံဖိကီၢ်ဖိအစုပူၤအသီကဒီးတဘျီဘၣ်, ကဘၣ်အိၣ်ဝဲတုၤလၢအ term လီၤ. အဝဲဒၣ်အံၤ တၢ်တၢတမံၤ လၢအဝဲနာ်လီၤန့ၢ်အတၢ်ကူၣ်ဘၣ်ကူၣ်သ့, နာ်လီၤန့ၢ်အ บารมี လၢအိၣ်ဒီးအီၤ, ဒီးနာ်လီၤန့ၢ်စ့ၢ်ကီးတၢ်ဒိၣ်ကျိၣ်ဒိၣ်စ့လၢအနီၢ်ကစၢ်, တၢ်ခံမံၤတမံၤမ့ၢ်ပှၤတဂၤလၢအအဲၣ်ဝဲဒၣ် ဟ့ၣ်တၢ်အရ့ဒိၣ်လၢအဖိမုၣ်ဒိၣ်မး, တီၣ်ထီၣ်ဝဲအဖိမုၣ် အနီၢ်ကစၢ်ကဲဝဲတသ့ဘၣ်, နီၤဝဲဒၣ်ဒီးတၢ်ဘျၢသ့ၣ်တဖၣ်လၢ အဘၣ်တၢ်တြီအီၤ, ဘၣ်ဆၣ်တီၣ်ထီၣ်ဝဲအဖိမုၣ်ဒီး ဒုးကူၣ်ဒုးဖးဝဲအဖိမုၣ်ခဲလၢာ်ခဲဆ့, ဒီးဖဲလၢကလံၤမုၢ်တွၤတၢ်ဆီၣ်သနံးအဖိမုၣ်န့ၣ်, ထီဘိန့ၣ် ပၢ်တဂၤအံၤ အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်အဖိမုၣ် စံးဝဲဒၣ်တၢ်လၢနအိၣ်နလီၢ်ထီန့ၣ် ကလံၤအူနၤဆူၣ်လီၤ. ဘၣ်ဆၣ်သနာ်က့ ပာ်ဆူၣ်နသး, နကဘၣ်အိၣ်ဒီးတၢ်သွံၣ်ကတုၤ, တၢ်စံးကတိၤဆၢက့ၤပှၤမၤတၢ်ကစီၣ်သ့ၣ်တဖၣ်, နဘၣ်အိၣ်ဒီးတၢ်ပလီၢ်နသးစ့ၢ်ကီး, တၢ်ကတိၤလၢကဟးထီၣ်ဝဲသ့ၣ်တဖၣ်, မ်အသုတမ့ၢ်ဒ်သိးတၢ်လၢအပူၤကွံာ် တနၢ်ပၢၢ်လီၤတံၢ်လီၤဆဲးဘၣ်ဒီးကတိၤဖြးဖြးဖြးယါန့ၣ်န့ၣ်, အ feedback ဟဲက့ၤကဒါက့ၤလၢကီၢ်ခိၣ်အဂီၢ်န့ၣ်, ကဲထီၣ်က့ၤတၢ်မဲာ်ဆှးဟီၣ်စးသ့န့ၣ်လီၤ. ပၢ်တဂၤ အတၢ်ဟံးစုကွၢ်မဲာ်အဖိမုၣ်ဒီးအိၣ်ဒီးတၢ်ဘၣ်ယိၣ်, ဒီးကဲန့ၢ်ဝဲအဖိမုၣ်ပှၤဟ့ၣ်ကူၣ်ဟ့ၣ်ဖးတၢ်လၢအဂ့ၤကတၢၢ်တဂၤ, ဒီးကဲန့ၢ်စ့ၢ်ကီး government တဖုလၢအပၢတၢ်အပှၤဟ့ၣ်ကူၣ်ဟ့ၣ်ဖးတၢ် အဝဲဒၣ်န့ၣ် မ့ၢ်ပၢ်ထၵ်စံး ၡံနဝါတဂၤ လၢသူၣ်ထီၣ်ဝဲအဖိမုၣ်လၢကီၢ်ခိၣ် ဒီးအံးထွဲကွၢ်ထွဲဝဲဘူးဘူးတံၢ်တံၢ်, ဟ့ၣ်ကူၣ်ဟ့ၣ်ဖးဝဲဒၣ်ခဲလၢာ်ခဲဆ့န့ၣ်လီၤ. ပှၤကဲပၢ်ဒ်အဲၣ်ဖိကိးဂၤဒဲး, ဘၣ်ဆၣ်သနာ်က့ တၢ်ဂ့ၢ်တခါအံၤဒုး ပှၤကတိၤအဖိဆါဆါဘျါဘျါဒီး လၢပၢ်တဂၤ လၢတၢ်အိၣ်ဖှိၣ်ပူၤမး, လၢ debate အပူၤန့ၣ် ဆါဆါဘျါဘျါလီၤ, တကျၢၤသံကျၢၤခိတၢ်နီတမံၤဘၣ်, ဟဲကဲကီၢ်ခိၣ်န့ၣ် နတၢ်ဒိၣ်တုာ်ခိၣ်ပှဲၤတအိၣ်ဘၣ်, ပၢ်ဃီဒုးတဲဝဲဝံသးစူၤ, ပအ့ၣ်ဝံသးစူၤတဘၣ်သးဒိၣ်ထီၣ်တဂ့ၤ, အဝဲဒၣ်အံၤ မ့ၢ်ပၢ်အတၢ်လုၢ်ဒိၣ်ပှ့ၤဒိၣ် ပၢ်အတၢ်မ့ၢ်တၢ်အသိးန့ၣ်လီၤ. ပှဲၤန့ၣ်လီၤ တၢ်ကစီၣ်တဲဝဲဒၣ်ပှဲၤန့ၣ်, တနံၤညါဒီး အဝဲလဲၤဝဲဒၣ်ဒ်သိးလၢ စီၤစီၤသ့ၣ်တဖၣ် သုတစံၣ်ဖးဒီး government တဂ့ၤ, လၢတၢ်အိၣ်ဖှိၣ်တၢ်တဲာ်ညဲအပူၤ, အဃိန့ၣ် လဲၤပာ်မဲာ်ပာ်နါပာ်ဖျါထီၣ်ဝဲအမဲာ်သၣ်နါဒ့အံၤ, ကီၢ်ခိၣ်ဟဲက့ၤမၢနီၤ, နီၢ်ကီၢ်ခိၣ် အိၣ်ပတုာ်လၢတၢ်မၤယါတဟဲဘၣ်သ့ဒီး အဝဲဟဲက့ၤမၢယါန့ၣ်, ကဲထီၣ်ပသးဂံၢ်ဘါလီၤ အဝဲဒၣ်န့ၣ် ထၵ်စံး သူဝဲဒၣ် psychology မၢဝဲဒၣ်အဖိမုၣ် လဲၤဟ့ၣ်ဂံၢ်ဟ့ၣ်ဘါ ဘျီၣ်ကရူၢ်ဖိသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ, ဃူဃူဆူတၢ်မၤနၢၤအဖီတၢၢ်, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.